ပလၢဂ့ၤန့ၣ်လၢဂ့ၤ ဟါလၢဂ့ၤ ဒီပုၢ်ဝဲၢ်ခဲလၢာ် တနံၤညါဒ်န့ၣ် ကပာ်ဖျါန့ၢ်သုတၢ်ကစီၣ်တစဲးဖိမ့ၢ်နီၤ, တၢ်ကဲဘၣ်ဃးလၢတၢ်ထုးထီၣ်ပာ်ဖျါလၢ KNDO အဝဲဒၣ်သုးရ့ၣ်ဃိး, သုးရ့ၣ်ခိၣ်, အဝဲဒၣ် သုးခိၣ်အဲၣ်မၠးထူ အလံာ်ပာ်ဖျါထီၣ်ဒီးလံာ်ပာ်ဖျါအပူၤန့ၣ် တဲဝဲစ့ၢ်ကီးလီၤ, လၢလံာ်တဘ့ၣ်အပူၤဒီး တမ့ၢ်ထဲလၢအဝဲတဂၤအတၢ်ဆၢတဲာ်တခါတမ့ၢ်ဘၣ်, ကဲဝဲဒၣ် KNDO သုးရ့ၣ်ဃိးမ့ၢ်ဂ့ၤ, KNLA သုးရ့ၣ်103မ့ၢ်ဂ့ၤ ဝံၤဘျီဒီး KTLA အဝဲကရၢပာ်ဖှိၣ်သ့ၣ်တဖၣ် ပာ်ဖှိၣ်ထီၣ်အသးဒီး အဝဲသ့ၣ်ထုးထီၣ်ပာ်ဖျါထီၣ်လံာ်တဘ့ၣ်အံၤဃူဃူဖိးဖိးမ့ၢ်နီၤ. ဒီး အဝဲသ့ၣ်တၢ်ထုးထီၣ်ပာ်ဖျါတဘ့ၣ်အပူၤအီၤဒ်န့ၣ် အဝဲသ့ၣ်တဲစ့ၢ်ကီးလၢ အဝဲဒၣ်ဘၣ်ဃးလၢဝီၤလံၤဒီးထံကပျၢၤမ့ၢ်နီၤ, အဝဲဒၣ်ကျဲမုၢ်ဖးဒိၣ်န့ၣ်နီၤ, အဝဲဒၣ်ပှၤတဂၤလၢ်လၢ်န့ၣ် ဟးထီၣ်က့ၤလီၤဝဲတန့ၢ်ဘၣ်. အဒုးလုၢ်ထီၣ်နာ်က့တသ့ဘၣ်မ့ၢ်နီၤ, မ့ၢ်လုၢ်ထီၣ်တဂၤလၢ်လၢ်န့ၣ်နီၤ, အဒိန့ၣ် တၢ်မ့ၢ်ကဲထီၣ်သးလီၤတမံၤလၢ်လၢ်န့ၣ် အဝဲဒၣ် ပှၤတဟံးမူဒါမ့ၢ်နီၤ, အဃိန့ၣ် ဟးထီၣ်က့ၤလီၤဒီးပလီၢ်သူၣ်ပလီၢ်သး, ဒီးကမျၢၢ်လၢ ဟးထီၣ်လီၤ လၢအပူၤကွံာ်သ့ၣ်တဖၣ်ဒီး ခဲအံၤန့ၣ် ကျဲတဘိန့ၣ် မ့ၢ်ဝဲဒၣ်တၢ်လီၤဘၣ်ယိၣ်တခါလၢသုဂီၢ်, လၢသုကဟးထီၣ်ဟးလီၤမ့ၢ်နီၤ, ခဲခဲန့ၣ် ပှၤထုးထီၣ်လံာ် လၢပှၤအါဂၤကသ့ၣ်ညါထွဲ မ့ၢ်ကဲသးမုၢ်ကတဲဝဲအသိးလီၤ, သုမ့ၢ်ဟးထီၣ်ဟးလီၤလၢဝီၤလံၤဒီးအဝဲဒၣ် ထံကပျၢၤ ကကျဲမုၢ်ဖးဒိၣ်န့ၣ်နီၤ, တၢ်မ့ၢ်ကဲထီၣ်သးတမံၤမံၤ မ့ၢ်ဒုးအိၣ်ထီၣ်ဝဲဒၣ်တုၤလၢတၢ်သံတၢ်ပှၢ်န့ၣ် အဝဲဒၣ်တၢ်တဟံးန့ၢ် အဝဲဒၣ်တၢ်တဟံးမူဒါမ့ၢ်နီၤ, တမ့ၢ်ထဲလၢ အဝဲဒၣ်ကမျၢၢ်တခါဘၣ်, သုးမုၢ်ဒိၣ်လၢအဃၣ်ဃၢၤမ့ၢ်ဂ့ၤ, ကရူၢ်ကရၢလၢအဃၣ်ဃၢၤမ့ၢ်ဂ့ၤ, တၢ်ကရၢကရိလၢအဃၣ်ဃၢၤမ့ၢ်ဂ့ၤ, အဝဲဒၣ်တၢ်မ့ၢ်ကဲထီၣ်ဒီးသုန့ၣ်နီၤ တၢ်တဟံးမူဒါလၢသုဂီၢ်တၢ်နီတမံၤဘၣ်နီၤ. အဃိန့ၣ် ပမ့ၢ်ဘၣ်ကွၢ်ဒၣ်လၢတၢ်ဒုးလၢတၢ်တဘျီညါမ့ၢ်နီၤ ပသ့ၣ်ညါဝဲဒၣ်လၢ KNDO မ့ၢ်ဂ့ၤ, KNDO သုးရ့ၣ်ဃိး အဝဲဒၣ် KNLA 103မ့ၢ်ဂ့ၤ, ဝံၤဘျီ KTLA ဒ်ပတဲဝဲဒၣ် ဝဲဒၣ်သုးခိၣ်ဖုချၢမ့ၢ်ဂ့ၤ, ဝဲဒၣ်သုးခိၣ်စးလိမ့ၢ်ဂ့ၤ, ဒီးသုးခိၣ်ဟဲရံၤမ့ၢ်ဂ့ၤ, ဝံၤလီၤဒီး သုးခိၣ်ဝ့မံသ့ၣ်တဖၣ်မ့ၢ်နီၤ အဝဲသ့ၣ်ပာ်ဖှိၣ်ထီၣ်အသးဒီး အဝဲဒၣ် KNDO သုးရ့ၣ်ဃိး လၢ ကဒုးလီၤပှီၢ်ဝဲဒၣ် ဒုၣ်ဒါလၢအိၣ်ဝဲဒၣ်ကပျၢၤဟီၣ်ကဝီၤတခါမ့ၢ်နီၤ အပူၤန့ၣ် ဒ်သိးဒီးကလီၤပှီၢ်ဝဲအဂီၢ်, ဒီးသုးကလၢၤဝဲန့ၣ် ကသုတအိၣ်လၢၤတဂ့ၤအဂီၢ် အဝဲသ့ၣ် ဂုာ်ကျဲးစၢးမၤဝဲ, အဝဲဒၣ်ဒုးသကိးတၢ်လၢတၢ်ဃူတၢ်ဖိးအကျဲမ့ၢ်နီၤ. အဃိန့ၣ် ဘၣ်မနုၤဃိလဲၣ် ပမ့ၢ်ကွၢ်ဒၣ်အံၤဒီး လၢ KTLA လၢသုးက့ဃု ဒီး အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ ဒီး KNDO မ့ၢ်ဂ့ၤ အဝဲသ့ၣ်န့ၣ် အဝဲဒၣ်ဖီၣ်လိာ်စုမၤသကိးတၢ် နၢ်ပၢၢ်လိာ်သး ဒီးဒုးသကိးဝဲဒၣ်ဒုၣ်ဒါဃူဃူဖိးဖိး လၢတၢ်သးတဖျၢၣ်ဃီ လၢတၢ်ကမၤန့ၢ်ထံမၤန့ၢ်ကီၢ် လိၤလိၤလီၤမ့ၢ်နီၤ. အဃိန့ၣ် ပမ့ၢ်ကွၢ်န့ၣ် အဝဲသ့ၣ်န့ၣ် မ့ၢ်အိၣ်ဖဲန့ၣ်နာ်က့န့ၣ် တခီတခီတတဲကမူၤတဲကမၣ်လိာ်သးဘၣ်, ဒီးပာ်ဂံၢ်ပာ်ဘါလိာ်သး, ဘၣ်မနုၤဃိလဲၣ် တၢ်တိာ်တၢ်မုၢ်လၢ်မ့ၢ်ဒ်သိးန့ၣ် အဝဲမ့ၢ်တၢ်လၢအဂ့ၤဒိၣ်ကတၢၢ် တဂၤလၢအသနၢၣ်န့ၣ် ပဘၣ်ကျဲးစၢးမၤလီၤမ့ၢ်နီၤ. ပှၤဘၣ်မနုၤဃိလဲၣ် ပှၤဟီၣ်ခိၣ်ဖိန့ၣ် အဝဲတပူၤလၢတၢ်ကမၣ်နီတဂၤဘၣ်, အတၢ်ဂ့ၤကအိၣ်ဝဲ ဂၤမံၤဂၤမံၤမ့ၢ်နီၤ. အဃိန့ၣ် အဝဲဒၣ်လၢတၢ်ပာ်ဖှိၣ်မၤသကိးတၢ်တခါ ပှၤခိၣ်ဒုးဂ့ၤဒိၣ်မး, ဒီးပသ့ၣ်ညါစ့ၢ်ကီးလၢအဝဲဒၣ် စးထီၣ်လၢထံကပျၢၤတၢ်ဒုးန့ၣ် စးထီၣ်ဝဲလၢ31သီလံမ့ၢ်နီၤ, 31သီ ဂီၤခီ8နၣ်ရံၣ် တုၤလီၤလၢခဲခဲအံၤန့ၣ် တၢ်ဒုးအိၣ်ဝဲထီဘိလီၤ. လၢညါ ပမ့ၢ်ကွၢ်လၢ31သီအနံၤတၢ်ဒုးကဲထီၣ်န့ၣ် ပသ့ၣ်ညါဝဲဒၣ်လၢဒုၣ်ဒါဒုးအသံတ့ၢ် အသံပာ်စၢၤလွံၢ်ဂၤလံမ့ၢ်နီၤ. ဒီးပမ့ၢ်ကွၢ်ဝဲဒၣ်လၢခဲအံၤဒုးန့ၣ် ဝဲဒၣ်ဒုၣ်ဒါကၠိၣ်ခဲခဲအံၤန့ၣ် ပထံၣ်အါထီၣ်ဝဲဒၣ်လၢ တၢ်ဒုးလၢလီၢ်ခံကတၢၢ်တဝီညါအံၤန့ၣ် ပထံၣ်လၢ ဝဲဒၣ်ဒုၣ်ဒါန့ၣ်သံအါထီၣ်ဒီးလွံၢ်ဂၤဒီး လၢတၢ်ဒုးတဘျီညါမ့ၢ်နီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဲသိးပတဲအသိးလီၤနီၤ အဝဲဒၣ် လၢ KNLA လၢ KNDO သုးရ့ၣ်ဃိး သုးခိၣ်အဲၣ်မၠးထူတီခိၣ်ရိၣ်မဲဝဲတခါအံၤန့ၣ်နီၤ အဝဲဒၣ် မ်သုကနၣ်ဘၣ်ဃး အဝဲသ့ၣ်အတၢ်ထုးထီၣ်ပာ်ဖျါလံာ်တဘ့ၣ်အံၤနီၤ ကဘျၢသ့ၣ်တဖၣ်ကပာ်သူၣ်ပာ်သး ဘၣ်ဟးထီၣ်ဟးလီၤတဂ့ၤ ဒီးသုးမုၢ်ဒိၣ်လၢ အဝဲဒၣ်ကရူၢ်ကရၢဃၣ်ဃၢၤမ့ၢ်ဂ့ၤ လီၤဆီဒၣ်တၢ်မ့ၢ် DKBA ဧါ BGF ဧါ ဝဲဒၣ် PC ဧါ ကရူၢ်ကရၢတအိၣ်ဒီဒူၣ်မ့ၢ်နီၤ အဝဲဒၣ်ဒ်သိးပဝဲဒၣ် အဝဲဒၣ်ဝီၤလ့ၤထံကပျၢၤကျဲမုၢ်ဖးဒိၣ်တဘိန့ၣ်နီၤ အဝဲသ့ၣ်လဲၤတဂ့ၤ သုမ့ၢ်လဲၤဒီး အဒိတၢ်မ့ၢ်ကဲထီၣ်သးဒီး အဝဲဒၣ်တၢ်တဟံးမူဒါဘၣ် တၢ်မ့ၢ်ကဲထီၣ်သးတမံၤမံၤအီၤဒီး တဘၣ်ပာ်ဒ့ၣ်ပာ်ကမၣ်လိာ်သးဘၣ် ခီဖျိလၢ တၢ်ထုးထီၣ်ပာ်ဖျါလံာ်လၢအဖိးသဲစး လၢ officially ဝံၤလံမ့ၢ်နီၤ အဃိန့ၣ် ပကပာ်သူၣ်ပာ်သးသကိး ပကပာ်လုၢ်ပာ်ပှ့ၤဒီး ပာ်ကဲဝဲဒၣ် အဝဲဒၣ်သုးတဖုဒီးတဖု အတၢ်ထုးထီၣ်ပာ်ဖျါသ့ၣ်တဖၣ်မ့ၢ်နီၤ အဃိန့ၣ် ယဆိကမိၣ်လၢပှၤအါဂၤဒီး သုးရ့ၣ်ခဲလၢာ်ဒီးကနၢ်ဟူထွဲဝဲ ဒီးကသ့ၣ်ညါထွဲဝဲ ဒီးလီၤပျံၤသ့ၣ်တဖၣ်န့ၣ် တၢ်ကဆှၢလၢသုအိၣ်ကိးဂၤဒဲးလံ. အဃိန့ၣ် တမ့ၢ်တၢ်လၢအသီဘၣ်, မ့ၢ်တၢ်လၢပှၤကိးဂၤဒဲးကဘၣ်လူၤပိာ်ထွဲဝဲအဂ့ၢ်န့ၣ်လီၤ. ပယီၤသုးလၢအအိၣ်ဝဲဒၣ်လၢထံကပျၢၤန့ၣ် နၢ်ပၢၢ်န့ၣ် ကအိၣ်ဝဲဒၣ်ခီၣ်ချ့သုးရ့ၣ်န့ၣ် ကအိၣ်ဝဲဒၣ် 32 505 မ့ၢ်နီၤ. အဃိန့ၣ် ဖဲထံကပျၢၤန့ၣ် နဂၤဒ်န့ၣ် လၢညါခါဒီး ပကွၢ်ဒၣ်အပူၤကွံာ် မူကနံၣ်နၤဂ့ၤန့ၣ် ပသ့ၣ်ညါလၢ သုးခိၣ်မၠးထူသ့ၣ်လဲၤခးဝဲဒၣ်ဝံၤတဘျီလံ, အဝဲဒၣ်ဘၣ်လၢထံကပျၢၤဟီၣ်ကဝီၤန့ၣ် လဲၤခးဝဲန့ၣ် ထီၣ်ဝဲဒၣ်န့ၣ်တဝးလီၤ, ထီၣ်န့ၣ်တဝး ဒီးပသ့ၣ်ညါဝဲဒၣ်လၢပယီၤသုးအကဘီယူၤဟဲလီၤစ့ၢ်ကီးမ့ၢ်နီၤ, ဟဲလီၤမၤစၢၤဝဲသ့ၣ်အဃိန့ၣ် ဟဲခးလီၤတၢ်လၢကဘီယူၤအဃိန့ၣ် တၢ်ဘၣ်သုးက့ခံတဘျီမ့ၢ်နီၤ. ပမ့ၢ်ကွၢ်ဒၣ်လၢခဲခဲဒ်တၢ်ဒုးဒ်တံာ်တာ်ဝဲဒၣ်တဘျုးသီလံ. လၢတၢ်တဘျုးသီတခါဖီခိၣ်ဒီး ယမုၢ်လၢ်လၢ အကမၤန့ၢ်က့ၤလီၤမ့ၢ်နီၤ, ဘၣ်မနုၤလဲၣ် အဝဲဒၣ် ကဘီယူၤမ့ၢ်တဟဲဘၣ်ဒီး ဆိကမိၣ်လၢကန့ၢ်လီၤ. ဘူးထီၣ်ဘူးလီၤလံမ့ၢ်နီၤ, ဘူးထီၣ်ဘူးလီၤလံ. ဒီးပလိၣ်ဘၣ်စ့ၢ်ကီးပှၤကလုာ်လၢ အဝဲဒၣ်အိၣ်လၢ တၢ်လီၢ်အမုာ်သ့ၣ်တဖၣ် ကသ့ၣ်နီၣ်ပှၤကလုာ်လၢအိၣ်လၢတၢ်မဲာ်ညါသ့ၣ်တဖၣ်လၢတၢ်ထုကဖၣ်မ့ၢ်ဂ့ၤ, လၢတၢ်တိစၢၤမၤစၢၤအကျဲမ့ၢ်ဂ့ၤနီၤ. အဃိန့ၣ် လၢသုးမုၢ်ဒိၣ်ဒီး ဟံးမူဟံးဒါလၢပှဲၤလံ, ဒီးလၢသုးက့ဃုတကပၤ ကဲပတဲဝဲဒၣ် အဝဲဒၣ်ကညီဖီၣ်စုကဝဲၤရိဖှိၣ်သ့ၣ်တဖၣ်ဒီးပာ်ဖှိၣ်ထီၣ်အသး တမ့ၢ်ခဲလၢာ်ဒံးဘၣ်, မ့ၢ်ဒၣ်ထဲလၢ အဝဲဒၣ် KTLA ဒီး KNDO သ့ၣ်တဖၣ်ပာ်ဖှိၣ်ထီၣ်အသးဒံးလီၤ. ဒီးပမုၢ်လၢ်စ့ၢ်ကီးလၢ အဝဲဒၣ် DKBA မ့ၢ်ဂ့ၤ, အဝဲဒၣ် BGF သ့ၣ်မ့ၢ်ဂ့ၤ, PC သ့ၣ်မ့ၢ်ဂ့ၤ ကပာ်ဖှိၣ်အါထီၣ်သး ဒီးကဒုးသကိးတၢ်ဃူဃူဖိးဖိး. တၢ်ဝဲန့ၣ်မ့ၢ်ဝဲဒၣ်ကမျၢၢ်သ့ၣ်တဖၣ်တၢ်မုၢ်လၢ်ကွၢ်စိဖးဒိၣ်မ့ၢ်နီၤ. အဃိန့ၣ် ပမုၢ်လၢ်တၢ်လၢသုအိၣ်စ့ၢ်ကီးလီၤ. ဘၣ်မနုၤလဲၣ်န့ၣ် ပလဲၤထီၣ်မၤလီၤပှီၢ်ဒုၣ်ဒါထဲလၢ အဝဲဒၣ်ပအိၣ်တကပၤတသ့ဘၣ်မ့ၢ်နီၤ, ပကဘၣ်မၤသကိးတၢ်ဃူဃူဖိးဖိးမ့ၢ်နီၤ. ဒီးသုးမုၢ်ဒိၣ်နာ်က့ကဘၣ်မၤတၢ်လၢအလီၢ်, ဒီးကမျၢၢ်နာ်က့ကဘၣ်ဒုးတၢ်လၢအလီၢ်, ဒီးပဝဲထံဖိကီၢ်ဖိလၢအိၣ်လၢထံဂၤကီၢ်ဂၤသ့ၣ်တဖၣ် ပကဒုးတၢ်လၢအလီၢ်, တဂၤလၢအလီၢ်လၢအလီၢ်မ့ၢ်နီၤ. အဃိန့ၣ် ပမ့ၢ်ဒုးတၢ်တဂၤလၢအလီၢ်န့ၣ် ဆိကမိၣ်လၢတၢ်ခဲလၢာ်န့ၣ် တၢ်လၢပလိၣ်ဘၣ်န့ၣ် အဝဲဒၣ်ကလၢကပှဲၤလီၤ. အဃိန့ၣ် တၢ်လၢအရ့ဒိၣ်ကတၢၢ်ဒီး ထီဘိပှၤတဲဝဲလီၤ, ပဘၣ်လဲၤဃူဃူ, အိၣ်ဃူဃူ, ဒုးသကိးဃူဃူ လၢတၢ်ထံၣ်တမံၤဃီ, လၢတၢ်သးတဖျၢၣ်ဃီ, လၢတၢ်သူၣ်အိၣ်သးအိၣ်မ့ၢ်နီၤ. အဃိန့ၣ် တခီတခီ တကြၢးလၢပပာ်တ့ၢ်လိာ်သးဘၣ်, ပကဘၣ်လဲၤသကိးဃူဃူ လၢတၢ်မၤနၢၤဖီတၢၢ်, လၢတၢ်ဒုးတဘျီညါဒီး အဒိဒီးမ့ၢ်ဖီၣ်ဒီး ပကဖီၣ်ဒ်သိးသိး, မ့ၢ်ကဲဒိၣ်ဒီးပကကဲဒိၣ်ဒ်သိးသိး, မ့ၢ်မုာ်ဒီးပကမုာ်ဒ်သိးသိး. အဃိန့ၣ် ပတၢ်ပာ်သးန့ၣ်ကဘၣ်အိၣ်ဒ်အံၤတဖျၢၣ်ဃီကိးဂၤဒဲးမ့ၢ်နီၤ. အဃိန့ၣ် ပမုၢ်လၢ်တၢ်လၢထံလီၢ်ကီၢ်ပူၤ, ဒီးထံလီၢ်ကီၢ်ပူၤစ့ၢ်ကီးမုၢ်လၢ်တၢ်လၢပအိၣ်လၢထံဂၤကီၢ်ဂၤ, အဃိန့ၣ် ကမၤသကိးဃူဃူ, ဒုးသကိးဆူၣ်ဆူၣ်, တုၤလၢပန့ၢ်တၢ်သဘျ့တစုန့ၣ်တက့ၢ်နီၤ. တၢ်ကစီၣ်တခါဒ်န့ၣ် မ့ၢ်ကွၢ်လၢ KIC နာ်က့ပာ်ဖျါထီၣ်ဝဲလံ, လၢအဝဲဒၣ် Radio Karen ပူၤန့ၣ်, ဒီးဘၣ်ကနၣ်ဂ့ၤန့ၣ် သုးခိၣ်အဲၣ်မၠးထူနာ်က့ဆဲးညါအလံာ်က့, ဘၣ်လၢယမံဆၢကတီၢ်ဘျီဒီး အဝဲဒၣ်ထုးထီၣ်ပာ်ဖျါတသ့ဘၣ်. အဝဲဒၣ်ထုးထီၣ်ပာ်ဖျါဒီးကနီၤစးဝဲတစဲး, နီၤစးဂ့ၤတနီၤစးဂ့ၤအီၤဒီး ယနာ်လၢ ပှၤဂၤ 2000 3000 ဒုးကဘၣ်နၢ်ဟူဘၣ်ဝဲဒၣ် အဝဲဒၣ်ယတဲဒုးသ့ၣ်ညါဘၣ်ဃး အဝဲဒၣ်တၢ်ဟ့ၣ်ပလီၢ်လံာ်က့လၢ သုးက့ဃုတကပၤမ့ၢ်နီၤ. အဃိန့ၣ် အဝဲဒၣ်လၢတၢ်မၤသကိးတၢ်တခါဒီး ပထံၣ်လၢသုးက့ဃုတကပၤဒီး ဖးဂ့ၤညါ, ဂ့ၤဒိၣ်မး, လီၤပတြၢၤဒိၣ်မး, တၢ်ထံၣ်ဒုးတဒ့ခံဘၣ်, တၢ်ထံၣ်န့ၣ်အိၣ်ဒၣ်လိၤလိၤလီၤ. တၢ်ရ့ဒိၣ်လၢ အဝဲဒၣ် ကဒဲကဒဲကနၢ်ပၢၢ်လိာ်သး လၢတၢ်စူၢ်တၢ်တဲဆူးတဲဆါ သုတအိၣ်ထီၣ်တဂ့ၤအဂီၢ်ဒီးန့ၣ် မ့ၢ်အဝဲသ့ၣ်တတဲဝဲန့ၣ် မ့ၢ်တၢ်လၢအဂ့ၤဒိၣ်မး. ဘၣ်မနုၤဃိလဲၣ် တၢ်လၢအရ့ဒိၣ်န့ၣ် မ့ၢ်တၢ်ကဒုးလီၤပှီၢ်ဝဲဒၣ်ဒုၣ်ဒါလီၤမ့ၢ်နီၤ. အဃိန့ၣ် တၢ်ဂ့ၢ်ဒုးလၢအခါဃၢၤတအိၣ်ဒီး ပမ့ၢ်ကွၢ်ဒၣ်လၢ အဝဲဒၣ် ကီၢ်ချၢတကပၤ တၢ်ဟူးတၢ်ဂဲၤစ့ၢ်ကီးအိၣ်စ့ၢ်ကီးလီၤ. ယထံၣ်ဝဲဒၣ်လၢတၢ်ကစီၣ်ပူၤန့ၣ် ပာ်ဖျါအံၤ ပနီၢ်အိၣ်လၢ Ukraine န့ၣ် အဆၢထၢၣ်ပာ်ဖျါန့ၢ်ယၤအံၤ သနာ်က့အီၤဒုးန့ၣ် ယကွၢ်လီၤအီၤဒုးန့ၣ် တဲဒၣ်အိၣ်ဝဲဒၣ်တဘျုးမံးနံးလံအဃိန့ၣ် ယဆိကမိၣ်လၢယကပာ်ပတုာ်ဝဲဒၣ် အဝဲဒၣ်တၢ်ဒုးသ့ၣ်ညါ ထံဖိကီၢ်ဖိကမျၢၢ် ဘၣ်ဃးလၢ တၢ်လဲၤထီၣ်က့ၤလီၤလၢထံကပျၢၤ ဒီးဝီၤလ့ၤ ကျဲမုၢ်ခိၣ် မတၤတဂၤ မ့ၢ်ဟးထီၣ်လီၤတန့ၢ်မ့ၢ်နီၤ သုးခိၣ်သုးနၢ်မ့ၢ်ဂ့ၤ ကီၢ်ခိၣ်ကီၢ်နၢ်မ့ၢ်ဂ့ၤ အဝဲဒၣ် ကီၢ်ခိၣ်မ့ၢ်ဂ့ၤ အဝဲဒၣ်သုးခိၣ်ကျၢၢ်မ့ၢ်ဂ့ၤ ဟးထီၣ်လီၤတန့ၢ်နီတဂၤဘၣ်. ခဲအံၤန့ၣ် မ့ၢ်ဒၣ်တၢ်ဒုးသ့ၣ်ညါလၢသုတကြၢးလဲၤနီတဂၤဘၣ်. သုမ့ၢ်လဲၤသုမ့ၢ်ဘၣ်တၢ်တမံၤမံၤဒီး တၢ်တဟံးမူဒါဘၣ် တၢ်ပှၤတဲလီၤဝဲဒၣ်လၢတၢ်ကစီၣ်ပူၤနီၤ အဝဲဒၣ်ပသုးရ့ၣ်ခိၣ် သုးရ့ၣ်ဃိး အဝဲဒၣ် KNDO အပှၤဘၣ်ဒါခိၣ် ဒ်အမ့ၢ်သုးခိၣ်အဲၣ်မၠးထူတဲဝဲဒၣ် ပာ်ဖျါဝဲဒၣ်လၢ တနံၤညါအံၤန့ၣ်လီၤ. အဃိန့ၣ် တၢ်ဘျုးဒိၣ်မး လၢသုကနၣ်ဘၣ် တၢ်ဒုးသ့ၣ်ညါအသးလၢဖုၣ်ကိာ်န့ၣ်လီၤ.